ပၢ်ဒိကနၣ်လံာ်စီဆှံခံတီၤ တတီၤတီၤဖျါဝဲဒၣ်ဖဲ ထါစံးထီၣ်ပတြၢၤ 127 ဆၢဖိ 1, ထါစံးထီၣ်ပတြၢၤ 127 ဆၢဖိ 1, ယွၤမ့ၢ်တမၤဟံၣ်ဘၣ်ဒီး ပှၤလၢအမၤဝဲတဖၣ်န့ၣ် မၤဝဲကလီကလီလီၤ. ယွၤမ့ၢ်တကွၢ်ဘၣ်ဝ့ၢ်ဒီး ပှၤပှဲၤတၢ်တဖၣ်န့ၣ် ဆိးသီဝဲကလီကလီလီၤ. ခံတီၤတတီၤ ဖျါဝဲဖဲ မးသဲ ဆၢဒိၣ် 7 ဆၢဖိ 24 တုၤလၢ 27, မးသဲ ဆၢဒိၣ် 7 ဆၢဖိ 24 တုၤလၢ 27, မၤသးဒ်န့ၣ်ဒီး ပှၤလၢအနၢ်ဟူယကလုၢ်ကထါအံၤ ဒီးတိၢ်နီၣ်ဝဲကိးဂၤဒဲးန့ၣ် ယကဒိလီၤအီၤလၢပှၤကူၣ်ဘၣ်ကူၣ်သ့လၢအသူၣ်ဟံၣ်လၢလၢၢ်ခိၣ်တဂၤလီၤ. ဒီးတၢ်ဟဲဆူဒီးထံၣ်လုၢ်ဘၢတၢ်, ဒီးကလံၤအူဘၣ်တၢ်, ဒီးဘၣ်ဝဲလၢဟံၣ်တဖျၢၣ်န့ၣ်လီၤ. ဒီးတလီၤပှီၢ်ဘၣ်ဝဲဘၣ်. အဂ့ၢ်ဒ်အံၤ, အခီၣ်ထံးသူၣ်လီၤအသးလၢလၢၢ်ခိၣ်အဂ့ၢ်လီၤ. ဒီးပှၤလၢအနၢ်ဟူယကလုၢ်ကထါအံၤ, ဒီးတတိၢ်နီၣ်ဘၣ်ဝဲကိးဂၤဒဲးန့ၣ်, ယကဒိလီၤအီၤလၢပှၤဟးဂီၤဖိလၢအသူၣ်ဟံၣ်လၢမဲးခိၣ်လီၤ. ဒီးတၢ်ဟဲဆူဒီးထံၣ်လုၢ်ဘၢတၢ်, ဒီးကလံၤအူဘၣ်တၢ်, ဒီးလီၤဘၣ်ဝဲလၢဟံၣ်တဖျၢၣ်န့ၣ်, ဒီးလီၤပှီၢ်ကွံာ်ဝဲလီၤ. ဒီးအလီၤပှီၢ်န့ၣ်ဒိၣ်လီၤ. ဂီၤလၢအဂ့ၤလီၤ. စိဒီးဒိၣ်အါ, သးခုစံးဘျုးဘၣ်ယကစၢ်ယွၤအဘျုးဖှိၣ်ဒိၣ်မး, လၢယဒိးန့ၢ်ဘၣ်တၢ်ခွဲးတၢ်ယာ် တၢ်ဆိၣ်ဂ့ၤ, လၢယကစံးကတိၤဘၣ်ကစၢ်ယွၤအကလုၢ်ကထါ, လၢဒီပုၢ်ဝဲၢ်မိၢ်ပၢ်သရၣ်သမါသ့ၣ်တဖၣ်အမဲာ်ညါအဃိ စံးဘျုးဘၣ်ကစၢ်ယွၤအဘျုးဖှိၣ်ဒိၣ်မး, ဒ်န့ၣ်အသိးစံးဘျုးဘၣ်စ့ၢ်ကီးတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် လၢအရဲၣ်လီၤကျဲၤလီၤ နံၤပှၤတနွံဘၣ်တနွံ တဆၢကတီၢ်ဘၣ်တဆၢကတီၢ် လၢပကဟ့ၣ်ဂံၢ်ဟ့ၣ်ဘါလိာ်ပသးလၢယွၤအကလုၢ်ကထါအဃိ စံးဘျုးဘၣ် ခိၣ်နၢ်ကိးဒံနီၢ်ဂၤဒဲး လၢသူၣ်ဒီဖျၢၣ်သးဒီဖျၢၣ်န့ၣ်လီၤ. လါ November ဘၣ်တၢ်သ့ၣ်ညါအီၤဒ်မ့ၢ်ဝဲဒၣ် ခရံာ်ဖိဟံၣ်ဖိဃီဖိအနွံအလါအသိးန့ၣ်, ဆၢကတီၢ်နၣ်ရံၣ်ခဲစ့ၢ်ကီး ယဲစ့ၢ်ကီးယသးအိၣ်တဲဝဲဒၣ် ဘၣ်ထွဲဒၣ်ဒီး ခရံာ်ဖိဟံၣ်ဖိဃီဖိ အဂ့ၢ်အကျိၤလီၤ. အဃိသတးဒီး လၢတၢ်ဃုထၢပာ်လီၤ တၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် သူၣ်ထီၣ်ခရံာ်ဖိဟံၣ်ဖိဃီဖိလၢအဂၢၢ်အကျၢၤ, သူၣ်ထီၣ်ခရံာ်ဖိဟံၣ်ဖိဃီဖိလၢအဂၢၢ်အကျၢၤ, လံာ်စီဆှံဒုဒီးန့ၣ် ဖိမုၣ်ကခံတီၤ လၢထါစံးထီၣ်ပတြၢၤ 127 အဆၢဖိ 1, လံာ်မးသဲအဆၢဒိၣ် 7 အဆၢဖိ 24 တုၤလၢ 27 န့ၣ်လီၤ. အဃိသတးဒီး အလီၢ်အိၣ်ဝဲဒၣ် လၢပကသူၣ်ထီၣ်ဝဲဒၣ် ခရံာ်ဖိဟံၣ်ဖိဃီဖိလၢအဂၢၢ်အကျၢၤ အလီၢ်အိၣ်ဝဲဒၣ်လီၤ. အဂ့ၢ်ဒ်လဲၣ် မုၢ်မဆါတနၣ်ရံၣ်ညါအံၤ, မုၢ်မဆါတနံၤအံၤ, တၢ်လီၢ်သးအုးဒိၣ်မး လၢပှၤစူၢ်က့ၤနာ်က့ၤတဖၣ်အသိးအကျါ လၢအဘၣ်ထွဲဝဲဒၣ်ဒီးတၢ်ဆီဟံၣ်ဆီဃီမ့ၢ်ဂ့ၤ, ခရံာ်ဖိဟံၣ်ဖိဃီဖိအတၢ်ဃံတၢ်လၤမ့ၢ်ဂ့ၤ, စံးလီၤစှၤလီၤဝဲဒၣ်ဒိၣ်မး လၢတၢ်တပာ်ကဲက့ၤ တၢ်စီတၢ်ဆှံလၢၤဘၣ်န့ၣ်လီၤ. ခရံာ်ဖိဟံၣ်ဖိဃီဖိအံၤဘၣ်တၢ်စးထီၣ်ဒုးအိၣ်ထီၣ်ဝဲဒၣ်လၢ ယွၤန့ၣ်မ့ၢ်ပသးပ့ၤနီၣ်ကွံာ်အဃိဧါ. မ့တမ့ၢ်ဘၣ်ဒီးန့ၣ် မ့ၢ်လၢတဘၣ်တၢ်ဒုးသ့ၣ်ညါပှၤအဃိဧါ, တၢ်သ့ၣ်တဖၣ်အံၤစံးလီၤစှၤလီၤဝဲဒၣ်. ဘၣ်ဆၣ်ဒီးယသ့ၣ်နီၣ်ထီၣ်က့ၤဖဲ လၢယမၤလိတၢ် ဒီးယဘၣ်လဲၤလီၤတၢ်သိၣ်လိ, ယထံၣ်လီၤယသးလၢတၢ်အိၣ်ဖှိၣ်သရၣ်တဂၤ အဝဲမၤန့ၢ်ဝဲဒၣ်အတၢ်အိၣ်ဖှိၣ် ပှၤသးစၢ်သ့ၣ်တဖၣ်တၢ်ကိၢ်ခါ တနံၤဘၣ်တနံၤကိးနံၤဒဲး, ဒီးလၢအတၢ်မၤန့ၢ်ဝဲဒၣ်တၢ်ကိၢ်ခါတၢ်မၤလိလၢသးစၢ်သ့ၣ်တဖၣ်အဂီၢ်န့ၣ် အဝဲကွဲဝဲဒၣ်သရၣ်သရၣ်မုၣ်သ့ၣ်တဖၣ် လၢကဟဲသိၣ်လိန့ၢ်ဝဲဒၣ်အဝဲအပှၤသးစၢ်သ့ၣ်တဖၣ်လၢ ခရံာ်ဖိဟံၣ်ဖိဃီဖိ အတၢ်သိၣ်လိအတၢ်မၤလိန့ၣ် ကိးမုၢ်နံၤဒဲး, တုၤဒၣ်လဲာ် အပျဲၢ်အဘီၣ်သ့ၣ်တဖၣ်တဲဝဲအီၤလၢ တၢ်သူၣ်အ့န့သးအ့န့အပူၤ, သရၣ် ပဘၣ်မၤလိတၢ် ခရံာ်ဖိဟံၣ်ဖိဃီဖိ, တနံၤနံၤလၢခရံာ်ဖိဟံၣ်ဖိဃီဖိ, ခံနံၤနံၤလၢခရံာ်ဖိဟံၣ်ဖိဃီဖိ, ဒီးသရၣ်ကတိၤဆၢအီၤဒၣ်တၢ်ဖိတဘီလီၤ. ပမၤလိအီၤထဲအံၤညါဒၣ်လဲာ်န့ၣ် သုဆီဟံၣ်ဆီဃီသ့ၣ်တဖၣ်အံၤ ဘၣ်လီၢ်ဘၣ်စးကစီဒီဧါ. သုဆီဟံၣ်ဆီဃီသ့ၣ်တဖၣ်အံၤ ဘၣ်လီၢ်ဘၣ်စးကစီဒီဧါ. အလီၢ်အိၣ်ဝဲဒၣ်လၢပကဘၣ်ဆိကမိၣ်က့ၤ လၢမုၢ်မဆါနၣ်ရံၣ်ညါအံၤ ပသူၣ်ထီၣ်ခရံာ်ဖိဟံၣ်ဖိဃီဖိ လၢယွၤ, ဒီးပအိၣ်မူဘၣ်လီၢ်ဘၣ်စး လၢပဟံၣ်ဖိဃီဖိကစီဒီဧါ. လၢပကသူၣ်ထီၣ် လၢပတၢ်ဃုထၢပာ်လီၤပသးသမူ တံၤသကိးလၢပကသူၣ်ထီၣ်ဟံၣ်ဖိဃီဖိစ့ၢ်ကီးန့ၣ် မ့ၢ်တၢ်လၢအဘၣ်လီၢ်ဘၣ်စးကစီဒီဧါ. အလီၢ်အိၣ်ဝဲဒၣ်လၢပကဆိကမိၣ်က့ၤလၢမုၢ်တနံၤညါအံၤ, ပဝဲပှၤခရံာ်ဖိဟံၣ်ဖိဃီဖိတဖၣ်, ဒ်ကစၢ်ယွၤသူၣ်ထီၣ်န့ၢ်ပှၤအသိး ပကဘၣ်ကဲထီၣ်ဝဲဒၣ်ဒိကွၢ်လိ လၢပတၢ်အိၣ်မူအပူၤ, ပဟံၣ်ဖိဃီဖိအတၢ်အိၣ်မူကဘၣ်ကဲထီၣ်ဝဲဒၣ်ဒိကွၢ်လိ ဒ်န့ၣ်အသိး ဒ်သိးဒီးပဟံၣ်ပဃီကအိၣ်ဂၢၢ်ကျၢၤ ဒီးဘၣ်ဆိၣ်ဂ့ၤဝဲဒၣ်အဂီၢ်န့ၣ် အလီၢ်အိၣ်ဝဲဒၣ်လၢ ပကဆိကမိၣ်မၤလိသကိး တၢ်ဂၢၢ်တၢ်ကျၢၤအံၤ အိၣ်ထီၣ်ကသ့ဒ်လဲၣ်. တၢ်ဂၢၢ်တၢ်ကျၢၤအံၤကအိၣ်ထီၣ်ဝဲဒၣ်ကသ့ဒ်လဲၣ်. တၢ်ဆိၣ်ဂ့ၤလၢပဟံၣ်ဖိဃီဖိအဂီၢ်အံၤန့ၣ် အိၣ်ဟဲဖဲလဲၣ်. အဃိသတးဒီးတၢ်ဂ့ၢ်တၢတမံၤလၢပကမၤလိသကိးဒီးဟံးန့ၢ်သကိး နီၢ်သးအဂံၢ်အဘါန့ၣ် မ့ၢ်ဝဲဒၣ် သူၣ်လီၤအခီၣ်တဃၣ်လၢလၢၢ်ခိၣ်, ပဟံၣ်ပဃီဒ်သိးဒီးကဂၢၢ်ဝဲကျၢၤဝဲဒၣ်အဂီၢ်အံၤန့ၣ် ပကဘၣ်သူၣ်လီၤအခီၣ်တဃၣ်လၢလၢၢ်ခိၣ်လီၤ. လၢၢ်မ့ၢ်ဝဲဒၣ်တၢ်ဂၢၢ်တၢ်ကျၢၤလီၤ. ခီၣ်တဃၣ်ဒ်သိးဒီးကဂၢၢ်ကျၢၤဝဲဒၣ်အဂီၢ်အံၤန့ၣ် ဘၣ်တၢ်သူၣ်လီၤအီၤလၢလၢၢ်ခိၣ်လီၤ. လံာ်မးသဲအဆၢဒိၣ် 7 အဆၢဖိ 24 တုၤလၢ 27 န့ၣ် ဒ်ဖိမုၣ်က ပှၤသးစၢ်ဖးဖျါထီၣ်ဝဲဒၣ်အသိး, မၤသးဒ်န့ၣ်ဒီး ပှၤလၢအနၢ်ဟူယကလုၢ်ကထါအံၤဒီးတိၢ်န့ၢ်ဝဲကိးဂၤဒဲးန့ၣ်, ယကဒိလီၤအီၤလၢ ပှၤကူၣ်ဘၣ်ကူၣ်သ့လၢအသူၣ်ဟံၣ်လၢလၢၢ်ခိၣ်တဂၤလီၤ. ဒီးတၢ်ဟဲဆူဒီးထံလုၢ်ဘၢတၢ်, ဒီးကလံၤအုးဘၣ်တၢ်, ဒီးဘၣ်ဝဲလၢအဟံၣ်တဖျၢၣ်န့ၣ်လီၤ. ဒီးတလီၤပှီၢ်ဘၣ်ဝဲဘၣ်. အဂ့ၢ်ဒ်အံၤ, အခီၣ်ထံးသူၣ်အသးလၢလၢၢ်ခိၣ်အဂ့ၢ်လီၤ. ဒီးပှၤလၢအနၢ်ဟူယကလုၢ်ကထါအံၤဒီးတတိၢ်န့ၢ်ဘၣ်ဝဲကိးဂၤဒဲးန့ၣ်, ယကဒိလီၤအီၤလၢပှၤဟးဂီၤဖိလၢအသူၣ်ဟံၣ်လၢမဲာ်ခိၣ်လီၤ. ဒီးတၢ်ဟဲဆူ ဒီးထံလုၢ်ဘၢတၢ်, ဒီးကလံၤအုးဘၣ်တၢ်, ဒီးလီၤဘၣ်ဝဲလၢဟံၣ်တဖျၢၣ်န့ၣ်ဒီး လီၤပှီၢ်ကွံာ်ဝဲလီၤ. ဒီးအလီၤပှီၢ်န့ၣ်ဒိၣ်ဝဲလီၤ. ဒ်ပှၤကူၣ်ဘၣ်ကူၣ်သ့ သူၣ်ဟံၣ်လၢလၢၢ်ခိၣ်အသိး ပကဘၣ်မ့ၢ်ပှၤကူၣ်ဘၣ်ကူၣ်သ့ လၢသူၣ်ဟံၣ်လၢလၢၢ်ခိၣ် တၢ်ဟဲဆူဒီးထံလုၢ်ဘၢဒီးကလံၤအုးဘၣ်တၢ် ဒီးတလီၤပှီၢ်ဘၣ်ဝဲဘၣ် အိၣ်ဂၢၢ်ဆိးကျၢၤဝဲဒၣ်. ဝဲဟံၣ်ဖိဃီဖိဒ်သိးဒီးကအိၣ်ဂၢၢ်ဆိးကျၢၤအဂီၢ် ပကဘၣ်သူၣ်အီၤလၢလၢၢ်ခိၣ်. လၢၢ်ခိၣ်မ့ၢ်တၢ်ဒ်လဲၣ်. မ့ၢ်ခရံာ်ဖိဟံၣ်ဖိဃီဖိလၢပကဘၣ်မ့ၢ်ဟံၣ်ဖိဃီဖိလၢ ဒိကနၣ်မူမၤထွဲယွၤအကလုၢ်ကထါ ခရံာ်အတၢ်သိၣ်လိသီလိတဖၣ်. ဒိကနၣ်မူမၤထွဲယွၤအကလုၢ်ကထါ ခရံာ်အတၢ်သိၣ်လိသီလိတဖၣ်. တၢ်အဲၣ်ယွၤအကလုၢ်ကထါ, တၢ်သးအိၣ်ဖးယွၤအကလုၢ်ကထါ, အိၣ်မူထွဲမၤထွဲယွၤအကလုၢ်ကထါ အတၢ်သိၣ်လိတဖၣ်အံၤန့ၣ် မ့ၢ်တၢ်လၢကမၤဂၢၢ်မၤကျၢၤက့ၤဝဲဒၣ် ပဟံၣ်လၢပသူၣ်လီၤအီၤလၢလၢၢ်ခိၣ်အံၤ. ပဘၣ်ဘျုးလၢကစၢ်ယွၤ အဂ့ၢ်ဒ်လဲၣ်. ကစၢ်ယွၤလီၣ်ဖျါထီၣ်အသးခီဖျိလၢ ယွၤအကလုၢ်ကထါအဃိလီၤ. ထါစံးထီၣ်ပတြၢၤ 119 အဆၢဖိ 105 တဲဝဲဒၣ်, နကလုၢ်ကထါန့ၣ် မ့ၢ်မ့ၣ်အူဒၢတဖျၢၣ်လၢယခီၣ်အဂီၢ်, ဒီးတၢ်ကပီၤတဖျၢၣ်လၢယကျဲအဂီၢ်လီၤ. ယွၤအကလုၢ်ကထါနဲၣ်လိပကျဲ, ယွၤအကလုၢ်ကထါလ့ကပီၤပကျဲ. လံာ်အ့းဖ့းစူးအဆၢဒိၣ် 6 အဆၢဖိ 4 တဲဝဲဒၣ်, ပၢ်သ့ၣ်ဧၢ, မၤဒိၣ်ထီၣ်သုဖိတဖၣ်အသးတဂ့ၤ. မ့မ့ၢ်လုၢ်အီၣ်အီလၢကစၢ်အတၢ်သိၣ်တၢ်သီဒီးအတၢ်သိၣ်ဃီၣ်သီဃီၣ်အပူၤတက့ၢ်. ကစၢ်ယွၤအကလုၢ်ကထါ ပကဘၣ်သိၣ်လိပဟံၣ်ဖိဃီဖိ, ပကဘၣ်ဒုးဒိၣ်ထီၣ် ပဟံၣ်ဖိဃီဖိလၢယွၤအကလုၢ်ကထါတၢ်မ့ၢ်တၢ်တီအပူၤ, ဒ်သိးဒီးပကသူၣ်ထီၣ် ဟံၣ်ဃီလၢအဂၢၢ်အကျၢၤလၢလၢၢ်ခိၣ်န့ၣ် မ့ၢ်ဝဲဒၣ် ခရံာ်မ့ၢ်ဟံၣ်ခိၣ်, ပကဘၣ်ပျဲ ခရံာ်မ့ၢ်ဟံၣ်ခိၣ်, ခရံာ်မ့ၢ်ပှၤအိၣ်လၢဟံၣ်ပူၤခဲလၢာ်အခိၣ်. လံာ် 1 ကရံၣ်သူး အဆၢဒိၣ် 11 အဆၢဖိ 3 စံးဝဲဒၣ်, ဘၣ်ဆၣ်ဒီးယသးအိၣ်လၢသုကသ့ၣ်ညါလၢကယဲၢ်ပိာ်ခွါတဂၤလၢ်လၢ်အခိၣ်မ့ၢ်ခရံာ်, ဒီးပိာ်မုၣ်အခိၣ်မ့ၢ်ပိာ်ခွါ, ဒီးခရံာ်အခိၣ်မ့ၢ်ယွၤလီၤ. ပၢ် ဟံၣ်ပူၤပပာ်အီၤဒ်မ့ၢ်ဟံၣ်ခိၣ်သနာ်က့န့ၣ်, ခရံာ်မ့ၢ်ဟံၣ်ဖိဃီဖိခဲလၢာ်အခိၣ် လၢကပၢဆှၢပဟံၣ်ဖိဃီဖိကိးဂၤဒဲး ပိာ်ထွဲမၤလိ ခရံာ်အတၢ်သိၣ်တၢ်သီ, အတၢ်စံးပာ်ဒီးအတၢ်အိၣ်မူအိၣ်ဂဲၤ, ခရံာ်အတၢ်အဲၣ်တၢ်ကွံ, အတၢ်ညိကွံာ်အသး, အတၢ်ပျၢ်တၢ်ကမၣ်, အတၢ်ဟ့ၣ်လီၤအသး, အတၢ်မၤနၢၤတၢ်လ့ပစီ, အတၢ်အိၣ်မူအိၣ်ဂဲၤလၢအလီၤယူးယီၣ်ပာ်ကဲအံၤ ကဘၣ်မ့ၢ်တၢ်လၢ အပၢၤက့ၤပတၢ်အိၣ်မူ, ဒ်ခရံာ်မ့ၢ်ဟံၣ်ခိၣ်အသိးန့ၣ် အတၢ်ဂ့ၤတၢ်ဝါသ့ၣ်တဖၣ်အံၤန့ၣ် ပကဘၣ်အိၣ်မူထွဲမၤထွဲ, မၤလိန့ၢ်တၢ်လၢကစၢ်သးဘိယ့ၣ်ၡူးခရံာ်ဒ်အမ့ၢ်ဟံၣ်ခိၣ်တဂၤအသိး လၢပတၢ်အိၣ်မူပူၤအဂီၢ် မ့ၢ်တၢ်အကါဒိၣ် လၢတၢ်သူၣ်ထီၣ်ဟံၣ်လၢလၢၢ်ခိၣ်အံၤန့ၣ် ခီၣ်တဃာ်လၢအမ့ၢ်ဝဲဒၣ်တၢ်နာ်, ခီၣ်တဃာ်လၢအမ့ၢ်ဝဲဒၣ်တၢ်နာ်, ဘၣ်စီဆှံနဟံၣ်, ဒီးပျဲနဟံၣ်ဒ်သိးဒီးယွၤဟဲအိၣ်ဒီးပှၤကသ့အဂီၢ်အံၤန့ၣ် ပကဘၣ်ပာ်စီဆှံပဟံၣ် ပကဘၣ်အိၣ်မူတၢ်အိၣ်မူလၢအစီဆှံ, ဟံၣ်ဖိဃီဖိဒူၣ်ဖိထၢဖိလၢအိၣ်လၢဟံၣ်ပူၤသ့ၣ်တဖၣ် ကဘၣ်အိၣ်မူလၢတၢ်အိၣ်မူလၢအစီဆှံ. မုၢ်မဆါတနံၤညါအံၤ ပအိၣ်လၢပဟံၣ်ပူၤဒၣ်လဲာ်န့ၣ် ပမၤဘၣ်တၢ်ဒဲးဘးသ့. ပအိၣ်လၢပဟံၣ်ပူၤဒၣ်လဲာ်န့ၣ် ပမၤဘၣ်တၢ်ဒဲးဘးသ့. ခီဖျိလၢပစူးကါပ phone သ့ၣ်တဖၣ် ခီဖျိလၢပ phone အဃိသတးဒီး ပတၢ်ကျိၣ်တၢ်စ့သ့, ပလိာ်ကွဲ game, တုၤဒၣ်လဲာ်ကဲထီၣ်ဝဲဒၣ်တၢ်ကီတၢ်ခဲလၢပဟံၣ်ဖိဃီဖိအဂီၢ်, ပဒ့ၣ်ကမၣ်သ့ၣ်တဖၣ်ထီၣ်ဝဲဒၣ်အါအါဂီၢ်ဂီၢ်, ပကွၢ်တၢ်ဂီၤမူလၢအမၤဘၣ်အၢပသး ပတၢ်ဆိကမိၣ်တဖၣ်, တၢ်အဂုၤအဂၤအိၣ်ဝဲဒၣ်အါမး. ပအိၣ်လၢပဟံၣ်ပူၤဒၣ်လဲာ်န့ၣ် ပမၤဝဲဒၣ်သ့လၢအပူၤကွံာ် ဖိသၣ်တဂၤမၤသံဘၣ်ဝဲဒၣ်အပုၢ်, ခီဖျိတၢ်လၢလိာ်ကွဲဒၣ် game လီၤ. မ့ၢ်ဆၢလၢတၢ်ဟ့ၣ်လီၤကဘၣ်မၤသံအပုၢ် ဒီးမၤဝဲဒၣ်. အဃိသတးဒီးတၢ်သ့ၣ်တဖၣ်အံၤန့ၣ် လီၤပျံၤဒိၣ်မးလၢမုၢ်မဆါနၣ်ရံၣ်ညါအံၤ, တၢ်ကျိၣ်တၢ်စ့ တၢ်မနုၤ game တၢ်မနုၤ game သ့ၣ်တဖၣ် ပထံၣ်ဘၣ်ကၠီၣ်ညၣ်သ့ၣ်တဖၣ်, မ့ၢ်တၢ်လီၤပျံၤဒိၣ်မး လၢမုၢ်မဆါနၣ်ရံၣ်ညါအံၤ လၢပအိၣ်လၢပဟံၣ်ပူၤဒၣ်လဲာ်န့ၣ် ပမၤဘၣ်တၢ်ဒဲးဘး, ပမၤဘၣ်တၢ်ကမၣ်သ့အိၣ်ဝဲဒၣ်အါမး. အဃိသတးဒီးအလီၢ်အိၣ်ဝဲဒၣ်လၢပကဘၣ်ပာ်စီဆှံပဟံၣ်, တမ့ၢ်ထဲလၢပထီၣ်ဟံၣ်သီဃီသီဒီးပာ်စီဆှံအီၤဒီးဝံၤဒီး ဝံၤဘၣ်. မ့ၢ်တခီန့ၣ် ပကဘၣ်အိၣ်မူကိးမုၢ်နံၤ မုၢ်နၤဒဲး လၢတၢ်စီတၢ်ဆှံတၢ်ဂ့ၤတၢ်ဝါလၢပဟံၣ်ပူၤဃီပူၤ ပကဘၣ်အိၣ်ဒီးဟံၣ်ဖိဃီဖိ တၢ်ဘူၣ်ထီၣ်ဘါထီၣ်ကစၢ်ယွၤ, ဒ်ခရံာ်ဟံၣ်ဖိဃီဖိ, ဒ်ခရံာ်ဖိဟံၣ်ဖိဃီဖိတဒူၣ်အသိး, မၤလိသကိးဖးသကိးယွၤအကလုၢ်ကထါ လၢတၢ်သူၣ်အိၣ်သးအိၣ်အပူၤ မၤကဆှဲကဆှီထီၣ်က့ၤ ပဟံၣ်လၢတၢ်လၢ တဘၣ်ယွၤအသးသ့ၣ်တဖၣ်အံၤန့ၣ် ပကဘၣ်မၤကဆှီကွံာ်ဝဲခဲလၢာ်. တၢ်မၤဆူၣ်မၤစိး, တၢ်ဆိၣ်တၢ်ထူ, တၢ်အိၣ်သံၣ်အိၣ်ဂၤလၢဟံၣ်ဖိဃီဖိအမဲာ်ညါ, တၢ်လူၤသးမၤအသးတဖၣ်, ကြၢးလၢပမၤကဆှီကွံာ်ဝဲဒၣ် လၢပဟံၣ်ပူၤဃီပူၤ, ဒ်သိးဒီးပသူၣ်ထီၣ်ပဟံၣ်လၢလၢၢ်ခိၣ်လၢအမ့ၢ်ဝဲဒၣ်တၢ်နာ်ခရံာ်လၢလၢပှဲၤပှဲၤအံၤန့ၣ် တၢ်စီတၢ်ဆှံကဘၣ်အိၣ်ဝဲဒၣ်လၢပဟံၣ်ပူၤဃီပူၤန့ၣ်လီၤ. တၢ်ဂ့ၢ်ခံမံၤတမံၤလၢပကမၤလိသကိးအီၤဒီးဟံးန့ၢ်သကိးနီၢ်သးဂံၢ်ဘါအဂီၢ်န့ၣ်, အိၣ်မူပာ်ဖျါခရံာ်ဖိမူဒါလၢပဟံၣ်ပူၤ, အိၣ်မူပာ်ဖျါခရံာ်ဖိမူဒါလၢပဟံၣ်ပူၤ, လၢပဟံၣ်ပူၤပအိၣ်ဒီးမူဒါတဂၤဘၣ်တဂၤစုာ်စုာ်, ဒ်ပၢ်အသိးပၢ်အိၣ်ဒီးမူဒါ, ဒ်မိၢ်အသိးမိၢ်အိၣ်ဒီးမူဒါ, ဒ်ဖိအသိးဖိအိၣ်ဒီးမူဒါတဂၤဘၣ်တဂၤ စုာ်စုာ်လၢပအိၣ်သကိးလၢဟံၣ်ဒူၣ်ဃီထၢအပူၤ, အလီၢ်အိၣ်ဝဲဒၣ်လၢပကအိၣ်မူပာ်ဖျါခရံာ်ဖိမူဒါ. လံာ် 1 ပ့းတရူး အဆၢဒိၣ် 3 အဆၢဖိ 7 န့ၣ် တဲဝဲဒၣ်, ဒ်န့ၣ်အသိးပိာ်ခွါသ့ၣ်ဧၢ, ဒ်သိးသုတၢ်ဘါထုကဖၣ်သုတဘၣ်တၢ်တြီအီၤတဂ့ၤဒီး အိၣ်ဒီးသုမါဒ်တၢ်သ့ၣ်ညါအသိး, ဒီးယူးယီၣ်ပိာ်မုၣ်န့ၣ် ဒ်လၢအဂံၢ်အဘါစၢ်တက့ၢ်အသိး, ဒီးဒ်ပှၤဒိးန့ၢ်ဃုာ်တၢ်ဟ့ၣ်သါလၢတၢ်မူအဘျုးအဖှိၣ်အသိးန့ၣ်တက့ၢ်. ပၢ်, ဒ်အမ့ၢ်ဟံၣ်ခိၣ်တဂၤ, ဒ်အမ့ၢ်ခိၣ်နၢ်တဂၤ, ဒ်ယွၤပာ်လီၤအီၤ အိၣ်ဒီးတၢ်လၤတၢ်ကပီၤအသိး, ကဘၣ်အဲၣ်အတၢ်ကဲခိၣ်ကဲနၢ်, ကဘၣ်အဲၣ်အတၢ်ကဲခိၣ်ကဲနၢ်လၢဟံၣ်ပူၤ ခိၣ်နၢ်တဂၤဒ်သိးဒီးဟံၣ်ဖိဃီဖိကယူးယီၣ်ပာ်ကဲအီၤအဂီၢ် ကဘၣ်အိၣ်မူတၢ်အိၣ်မူလၢအဂ့ၤကတၢၢ်. လံာ်အ့းဖ့းစူးအဆၢဒိၣ် 5 အဆၢဖိ 25 စံးဝဲဒၣ်, ပိာ်ခွါသ့ၣ်ဧၢ, အဲၣ်သုမါဒ်ခရံာ်အဲၣ်တၢ်အိၣ်ဖှိၣ်, ဒီးဟ့ၣ်လီၤကွံာ်အသးသမူလၢအဂီၢ်. ပိာ်ခွါ မ့ၢ်ဝၤ ဒီးပၢ် လၢကဘၣ်အဲၣ်အဟံၣ်ဖိဃီဖိဒီးဟ့ၣ်လီၤအသးသမူ, တူၢ်ဆါခီၣ်ဆါအသးလၢဟံၣ်ဖိဃီဖိအတၢ်အိၣ်မူအတၢ်ဒိၣ်ထီၣ်အဂီၢ်, ဒီးဆှၢဟံၣ်ဃီဒီးကဲထီၣ်ဝဲဒၣ်ခိၣ်နၢ်လၢအဂ့ၤကတၢၢ်တဂၤ, တၢ်သ့ကဲခိၣ်ကဲနၢ်လၢတၢ်အဲၣ်, တၢ်သူၣ်အိၣ်သးအိၣ်, ဒီးတၢ်ပာ်ကဲလိာ်သးအပူၤ လၢအဝဲဒၣ်အတၢ်အိၣ်မူအပူၤ, ဒ်အမ့ၢ်ခိၣ်နၢ်လၢကဘၣ်အဲၣ်ဝဲဒၣ်အတၢ်ကဲခိၣ်ကဲနၢ်လၢဟံၣ်ဖိဃီဖိအဂီၢ်အပူၤန့ၣ်လီၤ. မိၢ်မ့ၢ်ဟံၣ်ခိၣ်မုၣ်လၢအသ့မၤစၢၤတၢ်, ပၢၤဃာ်တၢ်, ဆီၣ်ထွဲဆၢတၢ်, လုၢ်အီၣ်လုၢ်အီတၢ်, ကတဲာ်ကတီၤတၢ်လၢဟံၣ်ဖိဃီဖိတဖၣ်အဂီၢ်န့ၣ်လီၤ. အဝဲဒၣ်န့ၣ် ပမ့ၢ်ဖးကတိၤဒိအဆၢဒိၣ် 31 အဆၢဖိ 10 တုၤလၢ 30 န့ၣ် မ့ၢ်တၢ်လၢတၢ်ပှဲၤလီၤ. မ့ၢ်ပတၢ်ထံၣ်န့ၢ်အမါလၢအမၤတၢ်သ့တဂၤလဲၣ်. အဂ့ၢ်ဒ်အံၤ, အပှ့ၤဒိၣ်န့ၢ်တၢ်မျၢ်တက့ၢ်လီၤ. အဝၤအသးသန့ၤအသးလၢအီၤ, ဒီးအတၢ်အါထီၣ်တစှၤလီၤဘၣ်. မၤအီၤလၢတၢ်ဂ့ၤ, ဒီးတမ့ၢ်ဘၣ်လၢတၢ်အၢတစိၤဒၣ်အီၤဘၣ်. ဃုန့ၢ်သိအဆူၣ်, ဒီးဘဲဒီးမၤဒၣ်တၢ်လၢအစုလီၤ. မၤသးဒ်ပှၤကၤတၢ်ဖိအကဘီအသိးန့ၣ်, ဟဲစိာ်တၢ်အီၣ်လၢအယံၤလီၤ. လၢတၢ်ခံးဒ်န့ၣ် ဂဲၤဆၢထၢၣ်ဒီးဒုးအီၣ်အပှၤဟံၣ်ဖိ, ဒီးဟ့ၣ်လီၤအခ့အပှၤပိာ်မုၣ်အဂီၢ်လီၤ. ကွၢ်ဆိကမိၣ်ဝဲလၢဟီၣ်ခိၣ်တကဝီၤ, ဒီးပှ့ၤန့ၢ်ဝဲလီၤ. သူၣ်စပံးလီၤလၢအစုအတၤသၣ်လီၤ. ကံၢ်တူာ်အယီၢ်ဒ့လၢတၢ်ဂံၢ်တၢ်ဘါ, ဒီးပာ်ဆူၣ်ထီၣ်အစုဒုၣ်လီၤ. သ့ၣ်ညါဝဲလၢ ကၤတၢ်မ့ၢ်အဂ့ၤလီၤ. အမ့ၣ်အူဒၢတလီၤပံာ်လၢမုၢ်နၤဘၣ်. ပာ်အစုလၢနီၢ်ဘ့ဘဲအလိၤ, ဒီးအစုဟံးဃာ် အစုဟံးဃာ်ကဟၣ်စုဝံၣ်ဘဲလီၤ. သလၣ်ထီၣ်အစုလၢပှၤဘၣ်နးဘၣ်ဖှီၣ်အဂီၢ်, ဒီးယူၢ်ထီၣ်အစုဆူပှၤဖှီၣ်ဖိယာ်ဖိအအိၣ်လီၤ. တပျံၤဘၣ်မူခိၣ်ဖီလၢအပှၤဟံၣ်ဖိအဂီၢ်ဘၣ်. အဂ့ၢ်ဒ်အံၤ, အပှၤဟံၣ်ဖိကူဝဲသိးဝဲဒီးတၢ်ဂီၤလီၤ. မၤဝဲဒီးယၢ်လုၢ်လၢအလီၢ်မံအဂီၢ်လီၤ. အကူအသိးမ့ၢ်ဖီဝါကစှၤ, ဒီးလုၢ်တကုာ်လီၤ. တုၤအဝၤဆ့ၣ်နီၤဝဲလၢပဲတြီအပူၤ, လၢထံဧိၤကီၢ်ဧိၤအပှၤသးပှၢ်အကျါန့ၣ်ဒီး ပှၤသ့ၣ်ညါအီၤလီၤ. မၤဝဲလၢအတၢ် အကူအသိးဖီဝါကစှၤ, ဒီးဆါကွံာ်ဝဲ, ဒီးဟ့ၣ်လီၤယီၢ်တကိးတဖၣ်လၢပှၤကၤတၢ်ဖိလီၤ. တၢ်ဂံၢ်တၢ်ဘါဒၣ်တၢ်လၤကပီၤန့ၣ် မ့ၢ်အကူအသိးလီၤ. ဒီးနံၤဘၣ်မုၢ်နံၤလၢအကဟဲတဖၣ်န့ၣ်လီၤ. အဲၣ်ထီၣ်အထးခိၣ်, ဒီးတၢ်ကူၣ်သ့, ဒီးတၢ်ဘျုးတၢ်ဖှိၣ်အတၢ်သိၣ်တၢ်သီန့ၣ် အိၣ်ဝဲလၢအပျ့ၤလိၤလီၤ. ကွၢ်ဝဲလၢအပှၤဟံၣ်ဖိအကျဲကစီဒီး တအီၣ်တၢ်အကၢၣ်အကိၣ်ဘၣ်. အဖိဂဲၤဆၢထၢၣ် ဒီးဆိၣ်ဂ့ၤဝဲအီၤ, အဝၤန့ၣ်စံးထီၣ်ပတြၢၤအီၤလီၤ. ပှၤဖိမုၣ်အါဂၤ မၤဂ့ၤဂ့ၤဘၣ်ဘၣ်လံ. ဘၣ်ဆၣ်ဒီးနတလၢကွံာ်အီၤခဲလၢာ်လီၤ. တၢ်အဃံအလၤန့ၣ်လီန့ၢ်တၢ်, ဒီးတၢ်အက့ၢ်အဂီၤအဂ့ၤန့ၣ် မ့ၢ်တၢ်ကလီကလီလီၤ. မ့မ့ၢ်ပိာ်မုၣ်လၢအပျံၤယွၤန့ၣ် တၢ်ကစံးထီၣ်ပတြၢၤအီၤလီၤ. အဃိသတးဒီးတၢ်ဝဲအံၤန့ၣ်မ့ၢ်တၢ်လၢတၢ်ပှဲၤ လၢခရံာ်ဖိအမူဒါဒ်မိၢ်တဂၤ မါတဂၤအသိး, အဃိသတးဒီး တၢ်အဲၣ်လိာ်သးကဒဲကဒဲ, တၢ်အဲၣ်လၢပသူၣ်ထီၣ်လၢဟံၣ်ပူၤန့ၣ် ကဘၣ်မ့ၢ်ဝဲဒၣ် တၢ်အဲၣ်လၢအိၣ်သူၣ်လီၤအသးလၢခရံာ်အပူၤ, တၢ်အဲၣ်လၢအိၣ်သူၣ်လီၤအသးလၢခရံာ်အပူၤ, အသုတမ့ၢ်တၢ်အဲၣ်လၢအသူၣ်ထီၣ်အသးလၢတၢ်တမံၤမံၤအဖီခိၣ်ဘၣ်. ကဘၣ်မ့ၢ်တၢ်အဲၣ်ဒ်သိးဒီးခရံာ်အတအိၣ်ဒီးတၢ်အဒူၣ်အဆၢ, အတအိၣ်ဒီးတၢ်ဂ့ၢ်တၢ်ကျိၤတမံၤမံၤအဖီခိၣ်ဘၣ်. ဟံၣ်ဃီလၢအမုၢ်အပၢၤကဘၣ်တၢ်ဒုးအိၣ်ထီၣ်အီၤခီဖျိလၢ တၢ်အဲၣ်, တၢ်အဲၣ်, မိၢ်ပၢ်အတၢ်အဲၣ် လိာ်သးကဲထီၣ်ဝဲဒၣ်တၢ်ဂံၢ်တၢ်ဘါလၢဖိတဖၣ်အဂီၢ်, တၢ်အဲၣ်ဟံၣ်ဖိဃီဖိကဲထီၣ်ဝဲဒၣ်တၢ်ဆိၣ်ဂ့ၤ လၢဖိတဖၣ်အတၢ်ဒိၣ်ထီၣ်လၢတၢ်သ့ၣ်ညါနၢ်ပၢၢ်, တၢ်အဲၣ်မ့ၢ်တၢ်ဒ်လဲၣ်န့ၣ်လီၤ. တၢ်အံၤမ့ၢ်ဝဲတၢ်မ့ၢ်တၢ်တီနီၢ်နီၢ်လီၤ. လၢတၢ်သူၣ်ထီၣ် ဟံၣ်ဃီလၢတၢ်အဲၣ် မ့ၢ်တၢ်အကါဒိၣ်ဒိၣ်မးလီၤ. အဂ့ၢ်ဒ်လဲၣ်, ပှၤသ့ဃုကွၢ်ဟံၣ်ဖိဃီဖိအဂ့ၢ်ဒီးစံးဝဲဒၣ်, ဖိသၣ်လၢဒိၣ်ထီၣ်ဘၣ်လၢဟံၣ်ဃီလၢအလီၤဖး, မိၢ်ပၢ်လၢအလီၤဖးသ့ၣ်တဖၣ်, တၢ်ဒိၣ်ထီၣ်အိၣ်ဒီးတၢ်ကီတၢ်ခဲအါမး တုၤဒၣ်လဲာ်ကသူၣ်ထီၣ် ဟံၣ်ဃီလၢအိၣ်ဂၢၢ်ဆိးကျၢၤအဂီၢ်န့ၣ် ကီဒိၣ်မးလၢအဝဲသ့ၣ်အတၢ်အိၣ်မူအပူၤန့ၣ်လီၤ. အဲၣ်ဒိးစံးဝဲဒၣ်, ဖိသၣ်လၢဘၣ်ဒိၣ်ထီၣ်ဝဲဒၣ်လၢမိၢ်ပၢ်လၢအလီၤဖးအံၤန့ၣ်, လၢအဝဲဒၣ်အတၢ်အိၣ်မူလၢကသူၣ်ထီၣ်ဝဲဒၣ်တၢ်ဟံၣ်ဃီလၢအဂၢၢ်အကျၢၤအံၤန့ၣ် ကီဒိၣ်မး လၢအဝဲဒၣ်အတၢ်အိၣ်မူအဂီၢ်. အဃိသတးဒီး တၢ်အဲၣ်တၢ်ကွံ, ဟံၣ်ဖိဃီဖိအတၢ်အဲၣ်တၢ်ကွံ မ့ၢ်တၢ်အကါဒိၣ်ဒိၣ်မး လၢပကသူၣ်ထီၣ်ဝဲဒၣ်ဟံၣ်ဃီလၢအိၣ်ဂၢၢ်အိၣ်ကျၢၤန့ၣ်လီၤ. လၢတၢ်အံၤအဃိ ဟံၣ်ဃီကဘၣ်သူၣ်ထီၣ်အသးလၢတၢ်အဲၣ်လိာ်သးကဒဲကဒဲ, တၢ်ဝံသးစူၤလိာ်သး, တၢ်နၢ်ပၢၢ်လိာ်သး, တၢ်ပာ်ကဲလိာ်အသး, ဒီးမၤလၢမၤပှဲၤမူဒါ ဒ်ခရံာ်ဖိတဖၣ်လၢအိၣ်မူသကိးလၢဟံၣ်ဒူၣ်ဃီထၢအပူၤအဂီၢ် မ့ၢ်တၢ်အကါဒိၣ်ဒိၣ်မးန့ၣ်လီၤ. တၢ်ဂ့ၢ်သၢမံၤတမံၤ လၢပကဟံးန့ၢ်သကိးနီၢ်သးအဂံၢ်ဘါအဂီၢ်န့ၣ်မ့ၢ်ဝဲဒၣ် သူၣ်လီၤဖျးလီၤတၢ်ဂ့ၤတၢ်ဝါလၢပဟံၣ်ပူၤဃီပူၤ, ပကဘၣ်သူၣ်လီၤ, ပကဘၣ်သူၣ်လီၤဖျးလီၤတၢ်ဂ့ၤတၢ်ဝါလၢပဟံၣ်ပူၤဃီပူၤ, ပဟံၣ်န့ၣ်မ့ၢ်လီၤဂာ်ဒ်သိးဒီး ခုၣ် မ့တမ့ၢ်စံၣ်ပျီ လၢပကဘၣ်သူၣ်လီၤဖျးလီၤတၢ်အလီၢ်န့ၣ်လီၤ. ပမ့ၢ်ပှၤဖှံတၢ်ဖိ, ပှၤသူၣ်တၢ်ဖိ, လၢပကမၤဃံမၤလၤဝဲဒၣ်ပဟံၣ်ပဃီအဂီၢ်အံၤန့ၣ်လီၤ. ပှၤသူၣ်တၢ်ဖိတဂၤ ဖဲအသူၣ်လီၤတၢ်မုၢ်တၢ်ဘိ ဖှံလီၤတၢ်အချံ အိၣ်ဒီးတၢ်အံးထွဲကွၢ်ထွဲဝဲ လီၤတံၢ်လီၤဆဲးလၢ တၢ်လၢအဖှံဝဲတၢ်လၢအသူၣ်ဝဲအံၤ ကဒိၣ်ထီၣ်ဝဲဒၣ်ဂ့ၤဂ့ၤဘၣ်ဘၣ်အဂီၢ်န့ၣ်လီၤ. ဒ်သိးတၢ်ဖိဃၢ်တအီၣ်အဂီၢ်, အဃၢ်သူတလီအဂီၢ် ကတဲာ်ကတီၤန့ၢ်ဝဲတၢ်အဂ့ၤကတၢၢ်န့ၣ်လီၤ. လၢတၢ်အံၤအဃိန့ၣ် ပဟံၣ်ဖိဃီဖိအတၢ်အိၣ်မူအတၢ်ဒိၣ်ထီၣ် ကဃံလၤဒီးကဲထီၣ်ဝဲဒၣ်တၢ်ဆိၣ်ဂ့ၤလၢဟံၣ်ဃီဒီးခိၣ်ဃၢၤအဂီၢ်န့ၣ်, ပကဘၣ်ဖှံလီၤတၢ်ချံလၢအမ့ၢ် သိၣ်လိအီၤလၢယွၤအကလုၢ်ကထါ, ပကဘၣ်ဖှံလီၤတၢ်ချံလၢအမ့ၢ် သိၣ်လိအီၤလၢယွၤအကလုၢ်ကထါ. ကတိၤဒိအဆၢဒိၣ် 1 အဆၢဖိ 7 တဲဝဲဒၣ်, တၢ်ပျံၤယွၤန့ၣ်မ့ၢ်တၢ်သ့ၣ်ညါအခီၣ်ထံးလီၤ. တၢ်ကူၣ်သ့ဒီးတၢ်သိၣ်လိန့ၣ် ပှၤဟးဂီၤဖိတပာ်ကဲဘၣ်လီၤ. တၢ်သ့ၣ်ညါအခီၣ်ထံးမ့ၢ်တၢ်ပျံၤယွၤလီၤ. တၢ်အဲၣ်ယွၤ, တၢ်သ့ၣ်ညါယွၤ, တၢ်သန့ၤပသးလၢကစၢ်ယွၤ. အဃိသတးဒီးပကဘၣ်ဖှံလီၤတၢ်ချံလၢမ့ၢ်ဝဲဒၣ် ယွၤအကလုၢ်ကထါလၢပဟံၣ်ပူၤဃီပူၤ. ကတိၤဒိအဆၢဒိၣ် 3 အဆၢဖိ 5, 6, သန့ၤနသးလၢယွၤလၢနသးဒီဖျၢၣ်ညါတက့ၢ်. ဒီးသုတသန့ၤနသးလၢနတၢ်ကူၣ်တၢ်ဆးဒၣ်နဲတဂ့ၤ. သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်, ဒီးအဝဲဒၣ်ကမၤလိာ်နကျဲလီၤ. တၢ်သန့ၤပသးလၢကစၢ်ယွၤအကလုၢ်ကထါ, ကစၢ်ယွၤအတၢ်မၤလိာ် ပဟံၣ်ဖိဃီဖိမ့ၢ်အကါဒိၣ်လီၤ. ဟံၣ်ဖိဃီဖိမ့ၢ်ထူမ့ၢ်တီၤ, ဟံၣ်ဖိဃီဖိမ့ၢ်အိၣ်ဒီးကျိၣ်စ့အါအါ ကူၣ်ဘၣ်ကူၣ်သ့အါအါသနာ်က့န့ၣ်, ကဘၣ်သန့ၤအသးဒၣ်လၢယွၤအကလုၢ်ကထါလီၤ. ကဘၣ်သန့ၤအသးဒၣ်လၢယွၤအပူၤလီၤ. ကဘၣ်ဖှံလီၤဝဲဒၣ်တၢ်သိၣ်လိသီလိကစၢ်ယွၤအကလုၢ်ကထါလၢ ဟံၣ်ပူၤဃီပူၤလီၤ. လံာ်အ့းဖ့းစူးအဆၢဒိၣ် 6 အဆၢဖိ 4, ပၢ်သ့ၣ်ဧၢ, မၤဒိၣ်ထီၣ်သုဖိတဖၣ်အသးတဂ့ၤ. မ့မ့ၢ်လုၢ်အီၣ်အီလၢကစၢ်အတၢ်သိၣ်တၢ်သီဒီးအတၢ်သိၣ်ဃီၣ်သီဃီၣ်အပူၤတက့ၢ်. စးထီၣ်လၢဖိသၣ်အဆၢကတီၢ်, ဒုးစဲဘူးလၢအသးကံၢ်ပူၤ, တစဲးဘၣ်တစဲးဆူတၢ်ဘျုးလီၤအသးဆူ တၢ်အိၣ်မူလၢယွၤအဘီအမုၢ်အဂီၢ်, တၢ်အိၣ်ဖှိၣ်အဂီၢ်, ဒုးနၢ်ပၢၢ်အီၤဘျၢထံခရံာ်ဖိတၢ်စူၢ်တၢ်နာ်လၢအတၢ်အိၣ်မူအပူၤ, လၢအတၢ်ဒိၣ်ထီၣ်လၢသူၣ်ဂ့ၤသးကျိၤအဂီၢ်အံၤန့ၣ် မ့ၢ်တၢ်အကါဒိၣ်ဒိၣ်မး လၢပကဖှံလီၤဝဲဒၣ် ယွၤအကလုၢ်ကထါ လၢပဟံၣ်ပူၤဃီပူၤအဂီၢ်န့ၣ်လီၤ. ဒ်န့ၣ်အသိး ပကဘၣ်ဖှံလီၤမနုၤလဲၣ်. တၢ်တီတၢ်လိၤ ပကဘၣ်ဖှံလီၤ တၢ်တီတၢ်လိၤလၢပဟံၣ်ပူၤဃီပူၤ. မုၢ်မဆါနၣ်ရံၣ်ညါအံၤ တၢ်ပာ်လုၢ်ပာ်ပှ့ၤတၢ်တီတၢ်လိၤ စှၤလီၤဒိၣ်မး လၢဟီၣ်ခိၣ်တဘ့ၣ်အံၤအပူၤလီၤ. ဒ်သိးဒီးပကသူၣ်ထီၣ်တၢ်တီတၢ်လိၤအဂီၢ် ပကဘၣ်စးထီၣ်ဒၣ်လၢ ပဟံၣ်ပဃီအပူၤလီၤ. ပကဘၣ်စးထီၣ်ဒၣ်လၢပဟံၣ်ပဃီအပူၤလီၤ. ဒ်သိးဒီးပကသူၣ်ထီၣ်တၢ်တီတၢ်လိၤလၢပဒူသဝီပတၢ်အိၣ်ဖှိၣ်အဂီၢ် ပကဘၣ်စးထီၣ်ဒၣ်လၢပဟံၣ်ပူၤဃီပူၤလီၤ. ပဝဲပှၤကညီဒီကလုာ်အတၢ်သးဝံၣ် လၢဘၣ်တၢ်ပာ်ဖှိၣ်အီၤ လၢထါသးဝံၣ်စံးထီၣ်ပတြၢၤကစၢ်ယွၤ လၢထါအသီ 519 အပူၤန့ၣ် ပကထံၣ်ဘၣ်ဝဲဒၣ်, နအဲၣ်တၢ်တီတၢ်လိၤ တမှံနအဲၣ်တူၢ်လိာ် နတၢ်အဂ့ၤကိးမံၤ ယအဲၣ်ဒိၣ်မး. ပမ့ၢ်ကလုာ်တကလုာ်လၢအအဲၣ်တၢ်တီတၢ်လိၤ, မူထွဲမၤထွဲတၢ်တီတၢ်လိၤ. အဃိသတးဒီး ပကဘၣ်ဖှံလီၤတၢ်တီတၢ်လိၤလၢပဟံၣ်ပူၤဃီပူၤ, ပဟံၣ်ဖိဃီဖိကအိၣ်မူတၢ်အိၣ်မူလၢတၢ်တီတၢ်လိၤ တၢ်ဃံတၢ်လၤအဂီၢ်. လံာ်ကတိၤဒိအဆၢဒိၣ် 11 အဆၢဖိ 3 တဲဝဲဒၣ်, ပှၤတီပှၤလိၤအတၢ်လၢတၢ်ပှဲၤန့ၣ် ကဆှၢအီၤလီၤ. မ့မ့ၢ်ပှၤဝ့ၤတၢ်လီတၢ်အလွဲတၢ်န့ၣ် ကမၤဟးဂီၤအီၤလီၤ. အဃိသတးဒီး တၢ်တီတၢ်လိၤ ကဆှၢပှၤဆူတၢ်ဂ့ၤတၢ်ဝါ, တၢ်အိၣ်မူလၢအတီအလိၤ ကဆှၢပှၤဆူတၢ်မၤနၢၤ, တၢ်အိၣ်မူလၢအဂ့ၤအဝါအတီအလိၤ ကဆှၢပှၤဆူတၢ်လၢတၢ်ပှဲၤ. အဃိသတးဒီးအလီၢ်ဝဲဒၣ်လၢ ပကဘၣ်ဖှံလီၤတၢ်တီတၢ်လိၤ လၢပဟံၣ်ပူၤဃီပူၤန့ၣ်လီၤ. ဒ်န့ၣ်အသိး ပကဘၣ်ဖှံလီၤတၢ်ဃူတၢ်ဖိးလၢပဟံၣ်ဃီအပူၤ, ပကဘၣ်ဖှံလီၤတၢ်ဃူတၢ်ဖိးလၢပဟံၣ်ဖိဃီဖိအပူၤ. ကိၣ်လၤဝါအတၢ်ကတိၤစံးဝဲဒၣ်, Unity is strength. Unity is strength. တၢ်ဃူတၢ်ဖိးဒုးအိၣ်ထီၣ်ဝဲဒၣ်တၢ်ဂံၢ်တၢ်ဘါလီၤ. ဟံၣ်ဖိဃီဖိအတၢ်ဃူတၢ်ဖိးဒုးအိၣ်ထီၣ်ဝဲဒၣ်ဟံၣ်ဖိဃီဖိအဂံၢ်အဘါလီၤ. ဟံၣ်ဖိဃီဖိအတၢ်ဃူတၢ်ဖိးဒုးအိၣ်ထီၣ်ဝဲဒၣ် ဟံၣ်ဖိဃီဖိအဂံၢ်အဘါအသိး, တၢ်အိၣ်ဖှိၣ်ဖိအတၢ်ဃူတၢ်ဖိးဒုးအိၣ်ထီၣ်ဝဲဒၣ် တၢ်အိၣ်ဖှိၣ်အဂံၢ်အဘါလီၤ. ထါစံးထီၣ်ပတြၢၤ 133 အဆၢဖိ 1 တဲဝဲဒၣ်, ဒီပုၢ်ဝဲၢ်အိၣ်ဝဲဆိးဝဲလၢသးတဖျၢၣ်ဃီအံၤ, ဂ့ၤဆံးဒိၣ်လဲၣ်, ဒီမုၢ်ဆံးဒိၣ်လဲၣ်ဆံးဒိၣ်လဲၣ်န့ၣ် ကွၢ်ကွၢ်တက့ၢ်. တၢ်မုာ်ကတၢၢ်လၢဟံၣ်ဃီ, တၢ်အမုာ်ကတၢၢ်လၢဟံၣ်ဃီ, မ့ၢ်ဒၣ်တၢ်အိၣ်ဒီးတၢ်ဃူတၢ်ဖိးလီၤ. မ့ၢ်ဒၣ်တၢ်အိၣ်ဒီးတၢ်ဃူတၢ်ဖိး, ဒီပုၢ်ဝဲၢ်ကဒဲကဒဲအဲၣ်လိာ်ကွံလိာ်အသး, မိၢ်ပၢ်ဖိလံၤ ကဒဲကဒဲအိၣ်ဝဲဒၣ်ဒီးတၢ်အဲၣ်လိာ်ကွံလိာ်အသး တၢ်ဃူတၢ်ဖိး, မ့ၢ်ဝဲဒၣ်တၢ်အမုာ်ကတၢၢ်လၢဟံၣ်ပူၤဃီပူၤအံၤန့ၣ်လီၤ. လံာ်မၤတၢ်အဆၢဒိၣ် 4 အဆၢဖိ 32 တဲဝဲဒၣ်, ဒီးပှၤဂီၢ်မုၢ်လၢအစူၢ်က့ၤနာ်က့ၤတဖၣ်န့ၣ်, အိၣ်ဒီးအသူၣ်တဖျၢၣ်ဃီသးတဖျၢၣ်ဃီ, ဒီးတစံးဘၣ်လၢအစုလီၢ်အခီၣ်ခိၣ်မ့ၢ်အတၢ်ဒၣ်ဝဲနီတဂၤဘၣ်. မ့မ့ၢ်အတၢ်ခဲလၢာ်န့ၣ် ပာ်ဃုာ်ဝဲတပူၤဃီလီၤ. တၢ်ဃူတၢ်ဖိးဟ့ၣ်ပှၤတၢ်မၤနၢၤလီၤ. တၢ်ဃူတၢ်ဖိးဟ့ၣ်ပှၤတၢ်ဂံၢ်တၢ်ဘါလီၤ. အဃိသတးဒီး ပဝဲခရံာ်ဖိ, ဟံၣ်ဖိဃီဖိ, ကမ့ၢ်ဟံၣ်လၢအဂၢၢ်အကျၢၤ, ဟံၣ်မုၢ်ဃံလၤ, ဒီးဟံၣ်လၢအဘၣ်ဆိၣ်ဂ့ၤအဂီၢ်န့ၣ်, ပကဘၣ်သူၣ်ထီၣ်အခီၣ်တဃၣ်လၢလၢၢ်ခိၣ်, အိၣ်မူပာ်ဖျါခရံာ်ဖိအမူဒါလၢပဟံၣ်ပူၤဃီပူၤ, ပကဘၣ်သူၣ်လီၤဖျးလီၤတၢ်ဂ့ၤတၢ်ဝါ လၢပဟံၣ်ပူၤဃီပူၤ လၢပတၢ်အိၣ်မူအိၣ်ဂဲၤ, ဒ်သိးဒီးကကဲထီၣ်ဝဲဒၣ် တၢ်ဘျုးတၢ်ဖှိၣ် တၢ်ဆိၣ်ဂ့ၤဆိၣ်ဝါအဂီၢ်န့ၣ်လီၤ. မ်ယွၤဆိၣ်ဂ့ၤ ခရံာ်ဖိဟံၣ်ဖိဃီဖိကိးဒူၣ်ဒဲး, ကမ့ၢ်ခရံာ်ဖိဟံၣ်ဖိဃီဖိလၢအဘၣ်ဆိၣ်ဂ့ၤဆိၣ်ဝါ, ဒီးကမ့ၢ်ဟံၣ်ဖိဃီဖိလၢအိၣ်သူၣ်လီၤအသးဂၢၢ်ဂၢၢ်ကျၢၤကျၢၤ လၢတၢ်ပာ်ဒိၣ်ထူတၢ်ပာ်ဒိၣ်ယွၤအဲၣ်ယွၤပျံၤယွၤအပူၤန့ၣ် မ့ၢ်ဒၣ်တၢ်ဆၢဂ့ၤဒီးထုကဖၣ်န့ၣ်လီၤ. မ်ယွၤဆိၣ်ဂ့ၤဘၣ်ကလုၢ်ကထါ, ဒီးဆိၣ်ဂ့ၤဘၣ်ပှၤကိးဒံနီၢ်ဂၤဒဲးတက့ၢ်. တၢ်ဘျုး. ပှၤလၢအသန့ၤအသးလၢယွၤ, လၢအတၢ်သန့ၤအလီၢ်, မ့ၢ်ယွၤန့ၣ်, မ့ၢ်ယွၤန့ၣ်. ပှၤလၢအသန့ၤအသးလၢယွၤ, လၢအတၢ်သန့ၤအလီၢ်, မ့ၢ်ယွၤန့ၣ်, ဘၣ်ဆိၣ်ဂ့ၤဝဲလီၤ. ပှၤလၢအသန့ၤအသးလၢယွၤ, လၢအတၢ်သန့ၤအလီၢ်, မ့ၢ်ယွၤန့ၣ်, မ့ၢ်ယွၤန့ၣ်. ပှၤလၢအသန့ၤအသးလၢယွၤ, လၢအတၢ်သန့ၤအလီၢ်, မ့ၢ်ယွၤန့ၣ်, ဘၣ်ဆိၣ်ဂ့ၤဝဲလီၤ. ပှၤလၢသန့ၤအသးလၢယွၤ, လၢတၢ်သန့ၤအလီၢ်, မ့ၢ်ယွၤန့ၣ်, ပှၤလၢသန့ၤအသးလၢယွၤ, ကအိၣ်ဂၢၢ်ကျၢၤဒ်ကစၢ်စံယိၤ လီၤတလီၤယိာ်. ပှၤလၢအသန့ၤအသးလၢယွၤ, လၢအတၢ်သန့ၤအလီၢ်, မ့ၢ်ယွၤန့ၣ်, မ့ၢ်ယွၤန့ၣ်. ပှၤလၢအသန့ၤအသးလၢယွၤ, လၢအတၢ်သန့ၤအလီၢ်, မ့ၢ်ယွၤန့ၣ်, ဘၣ်ဆိၣ်ဂ့ၤဝဲလီၤ. ပှၤလၢသန့ၤအသးလၢယွၤ, လၢအတၢ်သန့ၤအလီၢ်, မ့ၢ်ယွၤန့ၣ်, ပှၤလၢသန့ၤ ထလီၤယိာ်, ပှၤလၢ သန့ၤအသးလၢယွၤ, လၢအတၢ်သန့ၤအလီၢ် မ့ၢ်ယွၤန့ၣ်, ပှၤလၢ သန့ၤအသးလၢယွၤ, ကအိၣ်အကျိၤန့ၣ်ကစီၣ်စံယိာ် လီၤထလီၤယိာ်, ကအိၣ်အကျိၤန့ၣ်ကစီၣ်စံယိာ် လီၤထလီၤယိာ်.